နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံတနံၤကဒီး 14 သီ ပီၣ်လါ 2025 နီၤ အိၣ်ဒီးတၢ်ကစီၣ်လၢခီဆိတခါအံၤန့ၣ် ဘၣ်ဃးဝဲလၢတၢ်ဖီၣ်ဝဲပၢၤကီၢ် ယိၤပၢၤကီၢ်ထီၣ်လါယ့ ဖးဒိၣ်လၢအမံၤဒိၣ်သၣ်တုၤတဂၤ အဝဲဒၣ်န့ၣ် ပတီပကိးမးလၢမုၢ်ပြးကၠီနံၣ်နီၤ, အခီၣ်ထံးခီၣ်ဘိန့ၣ် ယကတဲဆိအဂ့ၢ်တစဲးဖိ, အဝဲမ့ၢ်ဝဲထီၣ်လါယ့လၢ တၢ်မဲာ်ချံလၢအဝဲဆဲးယီၤ ဒီးပာ်ထီခိၣ်သူလဲၤလီၤနုာ်လီၤလၢ တၢ်လီၢ်တၢ်ကျဲလၢပှၤဆှၢလီၤန့ၣ် အိၣ်ဝဲဒၣ်ဒ်သိးပှၤသဝီဖိပှၤ လီၤရၢၢ်လီၤစၢၢ်ဘၣ်ဆၣ်တလၢခံန့ၣ် အဝဲဃုသ့ၣ်ညါတၢ်ဂ့ၢ်တၢ်ကျိၤဒီးဖီၣ်န့ၢ်ဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ်ဘၣ်ဃးလၢကသံၣ်ကပၤမ့ၢ်ဂ့ၤဧါ, ကယဲၢ်တၢ်ကဘျံးကဘျၣ်လၢပၢၤကီၢ် အဲၣ်ဒိးဖီၣ်ဝဲဒီး အိၣ်လၢပၢၤကီၢ်အလံာ်တၢ်ကွဲးနီၣ်ပူၤန့ၣ် အဝဲမၤဝဲဒၣ်လၢထီၣ်ပှဲၤထီၣ်ဝဲဒၣ်, ဒီးယံာ်ထီၣ်ယံာ်ထီၣ်န့ၣ် အဝဲမံၤဒိၣ်ထီၣ် ပှၤကိးလၢကၠီနံၣ်မုၢ်ပြး လၢခံက့ၤန့ၣ် အဝဲဒၣ်ကဲထီၣ်ဝဲ YouTuber တဂၤလၢအမံၤဟူသၣ်တုၤ, ဒီးအတၢ်ဟဲနုာ်န့ၣ် အါထီၣ်အါထီၣ် လၢတၢ်လဲၤဖီၣ် ပတဲဒ်လဲၣ်လၢပှၤမၤတၢ်ကမၣ်သ့ၣ်တဖၣ်အပတီၢ်မ့ၢ်ဂ့ၤ ဒီးအဝဲမံၤဒိၣ်ထီၣ်ဒိၣ်ထီၣ် ဘၣ်ဆၣ်သနာ်က့အလီၢ်အလၤန့ၣ် တထီၣ်ဘၣ်နၤဧၢ, ပှၤတဒုးထီၣ်ဘၣ်. အဃိသတးန့ၣ် လၢခံန့ၣ် အဝဲဒၣ်ဟးထီၣ်ကွံာ်ဝဲလၢပၢၤကီၢ်အပှၤဃုသ့ၣ်ညါတၢ် ဒီးမၤက့ၤဝဲဒၣ်အ resort, မၤဝဲဒၣ် resort န့ၣ် လဲၤပှ့ၤဝဲဒၣ်ဟီၣ်ခိၣ်လၢ အတဘၣ်တၢ်ဟ့ၣ်အခွဲးလၢကသူၣ်ထီၣ်ဝဲဒၣ် hotel ဒီး resort ဘၣ်. ဘၣ်ဆၣ်သနာ်က့ ယကလဲၤကွၢ်လၢတၢ်ကစီၣ်ခဲကီနီၤ ဒီးအဝဲကတိၤ ဖဲတၢ်ကတိၤ ဘံဘူဒီးဘၣ်ဂံၢ်ဂူာ်လိာ်သးဒီး ပၢၤကီၢ်ခိၣ်နီၢ်ဆိလၢကီၢ်ကၠီၣ်တဲၣ်ပူၤညါန့ၣ် အဝဲတပျံၤဝဲဘၣ်. ဘၣ်မတၤဒ်လဲၣ် ပှၤသ့ၣ်ညါအီၤအါဒီးသ့ၣ်ညါဝဲဒၣ်လၢပှၤတၢ်လီၢ်ဖဲအူဘိသ့ၣ်တဖၣ်န့ၣ် အဲၣ်ဘၣ်အီၤ အဃိသတးန့ၣ် အဝဲဟဲထီၣ်ကတိၤဝဲဒူဒူ ဒီးတၢ်ကတိၤလၢအဆူၣ်အကိၤသ့ၣ်တဖၣ် ဒီးပှၤသဝီဖိ အဝဲသူဝဲဒၣ်ပှၤသဝီဖိမံၤ ခီဖျိတၢ်လီၢ်တခါန့ၣ် ကၠီၣ်တဲၣ်ကိးဝဲ นิคมสร้างตนเอง တၢ်လီၢ်လၢပှၤတသိလၢၤဘၣ် ကဲဝဲဒၣ်ပဒိၣ်အတၢ်မၤဒံး အတၢ်မၤလီၢ် ပဒိၣ်အဟီၣ်ခိၣ်လီၢ်ဒံး တမ့ၢ် international park ဘၣ်. ဘၣ်ဆၣ်သနာ်က့ မ့ၢ်ဝဲဒၣ်ပဒိၣ်ဟီၣ်ခိၣ်လီၢ်ဒုးအိၣ်ဒုးဆိဝဲဒၣ်ပှၤလၢအတၢ်လီၢ်တၢ်ကျဲတအိၣ်ဘၣ်သ့ၣ်တဖၣ် ဒီးပှၤကလဲၤသူၣ်အီၣ်ဖျးအီၣ်တၢ်န့ၣ် ဟ့ၣ်ဒုးသူၣ်အီၣ်ဖျးအီၣ် ဟ့ၣ်ဒုးမၤအီၣ်ဝဲဖဲဟီၣ်ခိၣ်အဝဲန့ၣ် ဒီး မ့ၢ်ဆါန့ၣ်ဆါတန့ၢ်ဘၣ် ကသူၣ်ထီၣ်တၢ်မၤဝဲဒၣ်မုၢ်ကျိၤဝဲၤကွာ်လၢအဒိၣ်အထီဒ်သိးတၢ်သူၣ်ထီၣ် hotel မတၤသ့ၣ်တဖၣ်န့ၣ် တန့ၢ်ဘၣ်နီၤ. ဘၣ်ဆၣ် ပကတဲဒ်လဲၣ် ကၠီနံၣ်မုၢ်ပြးန့ၣ် အဝဲဒၣ်ပာ်ဖှိၣ်ထီၣ်လိာ်သးဒီး ကရူၢ်တၢ်ဂုၤထီၣ်ကသီထီၣ်ဒီးသဝီသးပှၢ်လၢၢ်ဃုာ်ဒီးပဒိၣ်ပပှၢ်ဖဲဟီၣ်ကဝီၤဝဲန့ၣ် တၢ်ထုးထီၣ်န့ၢ်အီၤလံာ်လၢအဘၣ်တၢ်သိၣ်တၢ်သီ လၢအတမ့ၢ်တၢ်ဘၣ်တၢ်သိၣ်တၢ်သီဘၣ်. နၢ်ပၢၢ်နီၤ, ထုးထီၣ်န့ၢ်ဝဲလံာ်တၢ်ခွဲးတၢ်ယာ်လၢအဘၣ်တၢ်သိၣ်တၢ်သီလၢအတဘၣ်တၢ်သိၣ်တၢ်သီဘၣ်. အခီပညီထုးထီၣ်တန့ၢ်ဘၣ်လံာ်အဝဲန့ၣ်န့ၣ်, တၢ်ထုးထီၣ်တန့ၢ်ဘၣ်. အါန့ၢ်အန့ၣ်န့ၣ် ဒ်သိးလၢပှၤကသ့ၣ်ညါနၢ်ပၢၢ်လီၤတံၢ်လီၤဆဲးန့ၣ် ပဒိၣ်ပၢၤကီၢ်အခိၣ်န့ၣ် ဆှၢလီၤဝဲဒၣ် အပှၤလဲၤဃုသ့ၣ်ညါတၢ် လဲၤအိၣ်ဝဲဒၣ်လၢပှၤကဆူးပှၤကတ့ၤ လဲၤဃုတူၢ်ငါမၤတၢ်လၢ အဝဲဒၣ်ပဒိၣ်တၢ်မၤလီၢ်တတီၤ ဒီးသ့ၣ်ညါဘၣ်ဝဲဒီး report ထီၣ်က့ၤ ဒီးတကးဒံးဘၣ်နီၤ, ကၠီနံၣ်န့ၣ် ပကတဲလၢဖုၣ်န့ၣ် အဝဲလဲၤလၢ ရူ နီၤ အိၣ်ဒီးသူၣ်က့သးပှၢ်အ license မုၢ်နီၢ်လၢကထုးထီၣ်န့ၢ်အီၤလံာ် ဟီၣ်ခိၣ်အလံာ် ဟံၣ်နီၣ်ဂံၢ်, ဟံၣ်နီၣ်ဂံၢ်ဝဲန့ၣ် တမ့ၢ်ဟံၣ်လၢ ပှၤအိၣ်အီၤယိယိဘၣ်, မ့ၢ်ပှၤကဲဒိၣ်ကဲထီ ပှၤကျိၣ်စ့အိၣ်ဒ်သိး ကၠီနံၣ်ဒီးအမါန့ၣ် အဝဲဒၣ်န့ၣ် လဲၤဝဲတထံၣ်ဃီဃီန့ၣ် ကီၢ်ဆၣ်အခိၣ်န့ၣ်တၢၣ်ဝဲအီၤတထံၣ်ဃီဃီဒီး ပှၤထုးထီၣ်ဝဲလံာ်အတၢ်ဖီၣ်ဝံၤဘျီဒီး တနံၤညါအံၤ ပှၤလဲၤဖီၣ်ဝဲအီၤန့ၣ်လီၤ. ပကွၢ်လၢတၢ်ကစီၣ်ကွဲးဝဲဒၣ်နီၤ 8 နၣ်ရံၣ် တနံၤညါအံၤ 14 သီ 8 လါ 2025 နီၤ ပၢၤကီၢ်ခိၣ်လၢအမံၤလၢ ကၠရူကံၣ်တဂၤ ကၠရူကံၣ်ပၣ်ကဲၣ် ယကဖးတဂၤန့ၣ်လီၤ. ဒီးပှၤသ့ၣ်တဖၣ်လဲၤနုာ်လီၤဝဲဒၣ်လၢ တၢ်လီၢ်တၢ်ကျဲန့ၣ်လၢ อำเภอสิรินธร နီၤ จังหวัดอุบลราชธานี အဝဲလဲၤကွၢ်တၢ်တဘျုးမံၤ ဘၣ်ဆၣ်တၢ်ပညိၣ်ကွၢ်စိန့ၣ် လဲၤကၠီဒီးလံာ်အတၢ်ဖီၣ်လၢကလဲၤဖီၣ်ကၠီနံၣ်ဒီးအမါန့ၣ်လီၤနီၤ. ကၠီနံၣ်မ့ၢ်ဝဲပၢၤကီၢ်ခိၣ်ဖိတဂၤလၢအပူၤကွံာ် ဒီးတုၤမ့ၢ်အမၤတၢ်လဲၤထီၣ်လဲၤထီဒီးတၢ်ဒိၣ်ထီၣ်ထီထီၣ်အိၣ်န့ၣ် အဝဲသ့ၣ်အိၣ်ဒီးစ့ဒီး ပှ့ၤဝဲဒၣ်ဟီၣ်ခိၣ်လံာ်လၢပှၤဆါအီၤတန့ၢ်ဘၣ်သ့ၣ်တဖၣ် တဘၣ်တၢ်သိၣ်တၢ်သီဘၣ် ဘၣ်ဆၣ်ပှ့ၤဝဲဒီး မၢဝဲဒၣ်ခိၣ်နၢ်ပဒိၣ်ပှၢ် တီၣ်ထီၣ်န့ၢ်အီၤလံာ် အဝဲန့ၣ်မ့ၢ်တၢ်ကမၣ်ဝဲဒၣ်ထံကီၢ်တၢ်ဘျၢနီၤ. တဲဝဲဒၣ်ဒ်အံၤ, လဲၤနုာ်လီၤဝဲလၢအူဘိတၢ်လီၢ်ဒ်သိးကဖီၣ်ဝဲဒၣ် ผู้ต้องหา နီၤ, ပှၤခိၣ်ပှၤနၢ်သ့ၣ်တဖၣ် ပှၤပဒိၣ်ပှၤသ့ၣ်တဖၣ်လၢအမၤတၢ်ကဘျံးကဘျၣ်ဒီးဟ့ၣ်ဘျုးဟ့ၣ်ဖှိၣ်န့ၢ်ဝဲဒၣ် นายทุน ဒီး resort hotel သ့ၣ်တဖၣ်အတၢ်လီၢ်တၢ်ကျဲ နီၤ လၢအကမၣ်တၢ်သိၣ်တၢ်သီလၢ အဝဲ ลำดมน้อย နီၤ တဲဝဲဒၣ်နီၤ, အဝဲလံာ်အိၣ်ဒီး တၢ်ဖီၣ် အလံာ်ခဲလၢာ်ခဲဆ့နီၤ, ပှၤခဲလၢာ်ခဲဆ့န့ၣ် ဘၣ်တၢ်ဖီၣ်ယဲၢ်ဂၤန့ၣ်လီၤ. လၢတဘျီညါအံၤ တၢတဂၤန့ၣ် မ့ၢ်ဝဲ လဲၣ် အဝဲဒၣ်န့ၣ် ပၢၤကီၢ်ခိၣ်ဖိလီၢ်လံၤတဂၤ ပကိးမးလၢ ดาบตำรวจยุทธพล สิงห์สมพงษ์ နီၤ ဒီး ပကိးညီနုၢ်လၢပှၤသ့ၣ်ညါအီၤလၢကီၢ်ကၠီၣ်တဲၣ်ဒီတဘ့ၣ်လၢ ကၠီနံၣ်မုၢ်ပြး ဒီးအမါလၢ ကံရဖီ နီၤ, ဒီးတကးဒံးဘၣ်န့ၣ် ပှၤလၢအမၤသကိးတၢ်ဒူၣ်န့ၣ် ပှၤဖီၣ်ဝဲအီၤသဝီသးပှၢ်က့ၤ ဒီးလၢ engineer တဂၤလၢအအိၣ်လၢ တၢ်ဂုၤထီၣ်ကသီထီၣ်အလီၢ်ဒီး တၢ်ဂုၤထီၣ်ကသီထီၣ်အနဲၣ်ရွဲၣ်တဂၤခဲလၢာ်ခဲဆ့န့ၣ် ယဲၢ်ဂၤညါန့ၣ်လီၤ. အတၢ်ကမၣ်န့ၣ် မ့ၢ်ဝဲဒၣ် သူၣ်ထီၣ်တၢ်အုၣ်သးကဘျံးကဘျၣ် နီၤ, ဒီးမ့မ့ၢ်လၢကၠီနံၣ်န့ၣ် နုာ်လီၤပှ့ၤဝဲတၢ်လီၢ်တၢ်ကျဲ သူၣ်ထီၣ်ဝဲအ resort အ hotel လၢ တမ့ၢ် အမ့ၢ်ဝဲပဒိၣ်တၢ်ဟ့ၣ်ဒုးသူဝဲပှၤဖှီၣ်ဖိယာ်ဖိ ဒီးတၢ်မၤဒ်အံၤန့ၣ် တၢ်ဘျၢစံးဝဲတန့ၢ်ဘၣ်. မ့မ့ၢ်ပှၤခိၣ်ပှၤနၢ်လၢအဘၣ်ထွဲဘၣ်ဃးဒီးပဒိၣ်ပှၢ်စးလၢသဝီသးပှၢ် ဒီးအဝဲသၢဂၤန့ၣ် မၤကမၣ်ဝဲအမူအဒါ ခီဖျိတၢ်တတီတလိၤဘၣ်နီၤ, ဆီၣ်ထွဲဝဲပှၤ အခံ မၤစၢၤဝဲပှၤလၢ တဘၣ်တၢ်သိၣ်တၢ်သီဘၣ် ထုးထီၣ်ဝဲလံာ်လၢအမ့ၢ်တၢ်တြီဝဲတၢ်သိၣ်တၢ်သီ ဒီးမၤကမၣ်ဝဲဒၣ်အနီၢ်ကစၢ်မူဒါတတီဒီးအတၢ်အၢၣ်လီၤဘၣ်န့ၣ်လီၤ. အဝဲဒၣ်အံၤ ကၠီနံၣ်မုၢ်ပြးအမံၤ လီၤပံၤဝဲန့ၣ် လၢအပူၤကွံာ်ဒုး မံၤဒိၣ်သၣ်တုၤဟးထီၣ်ဒူဒၣ်ကိးပသူဒီး နတထံၣ်ညါ နတမ့ၢ်ကဲပၢၤကီၢ်လၢၤဘၣ် ဒုးနကဲနာ်က့ပၢၤကီၢ်အနီၢ်ဆံးဒုး နမၤပှၤဒိၣ်တန့ၢ်ဘၣ်. နဘၣ်ဒိဆါလၢအဝဲဒူက့ၤအသရၣ်ဖးဒိၣ်ဆူတၢ်ဖီခိၣ်န့ၣ် တၢ်န့ၢ်ဝဲဒၣ် ပှၤခိၣ်ပှၤနၢ်နုာ်လီၤမၤကွၢ်ဝဲတဘျုးဖုတဘျုးတီၤ တဘျုးဂၤ ဘၣ်ဆၣ်သနာ်က့လၢခံကတၢၢ်န့ၣ် အဝဲဒၣ်လီၤဝဲဒၣ်လၢ ပှၤဘၣ်မူဘၣ်ဒါအထၢၣ်ပူၤန့ၣ်လီၤ. တၢ်အဝဲဒၣ်တုၤလၢအစ့အိၣ်ဘျီ ဒီပုၢ်ဝဲၢ်နီၤ စ့အိၣ်ဘျီဒီး အဝဲဘှဲၣ်ဝဲခိၣ်ဘှဲၣ်ဝဲနၢ်သ့ၣ်တဖၣ်အစ့အိၣ်ဝဲန့ၣ် မ့မ့ၢ်ပှၤသဝီဖိသ့ၣ်တဖၣ်ဒီး ဘၣ်ကဲန့ၢ်ဝဲ ပကိးနီၢ်မံနံနီၤ တမ့ၢ်ဝဲဒၣ်တၢ်လၢ ပကတဲဒ်လဲၣ် အနီၢ်ကစၢ်တၢ်ဘၣ် ကဘၣ်ဆၢသၢဝဲဒၣ်လၢပှၤအမံၤ ဘၣ်မနုၤလဲၣ်တဂၤန့ၣ် နကမၤတၢ်လီၢ်ခံက့သၢက့န့ၣ်တန့ၢ်ဘၣ် ခီဖျိလၢပဒိၣ်ဟ့ၣ်သူဝဲပှၤလၢအတၢ်တအိၣ်ဘၣ်သ့ၣ်တဖၣ် အဝဲဒၣ်န့ၣ် တၢ်လီၢ်လၢထုးထီၣ်လံာ်တၢ်အုၣ်သးတန့ၢ်ဘၣ်လီၢ်န့ၣ် အဝဲဒၣ်မၤဝဲ တဲဝဲဒၣ်လၢကသူၣ်ထီၣ်ဟံၣ် ဘၣ်ဆၣ်သူၣ်ထီၣ်ဝဲအ hotel အ resort pool villa ဒီဒူၣ်လံမၤဝဲဒၣ်န့ၣ် ဘၣ်ဆၣ်သနာ်က့ မၤအါထီၣ် ပှ့ၤအါထီၣ်ဒံးဝဲအဃိသတးန့ၣ် ပှၤကွၢ်ဝဲဒၣ်လၢအကဲဒိၣ်ဝဲဒၣ်န့ၣ် ကၠီၣ်တဲၣ်ကဝဲ ผิดปกติ ကဲဒိၣ်ဝဲဒၣ်န့ၣ် အါတလၢလၢ ကြၢးမ့ၢ်တၢ်မ့ၢ်တၢ်ဒ်သိးပၢၤကီၢ်ခိၣ်ဖိတဂၤအသိး တၢ်တရၢဘၣ်တဘၣ်လၢအဝဲဒၣ်လဲၤဖီၣ်ဝဲကသံၣ်ကပၤသ့ၣ်တဖၣ် ဒီးဖီၣ်ဝဲပှၤဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ဘၣ်တဘၣ် ကဒိးန့ၢ်ဘၣ်ဖုး ကျိၣ်စ့ခူသူၣ် စ့တလိၣ်န့ၣ် ကသူဝဲဒၣ် ဖျါဖျါသူဝဲတသ့ဘၣ်အဃိသတးန့ၣ် ဘၣ်က့ၤသ့ဃၢၤကဆှီထီၣ်ဝဲဒၣ်လၢ တၢ်မၤမုၢ်ကျိၤဝဲၤကွာ်တခါခါ အဝဲဒၣ်န့ၣ် ပၢၤကီၢ်ခိၣ်ဖးဒိၣ်ခံလၢကီၢ်ကၠီၣ်တဲၣ်ပူၤကတိၤလီၤတၢ်ယၤန့ၣ်န့ၣ် ကၠီနံၣ်ဃီသးတမုာ်ဘၣ် ဒီးဟဲထီၣ်ပာ်ဖျါထီၣ်ဝဲ နဲနအီၣ်မ့ၢ်ကျိၣ်အီၣ်မ့ၢ်စ့လၢ နလဲၤဖီၣ်ခီစ့တၢၤန့ၣ် အဂၤဆံးအါလဲၣ် အကလီဆံးအါလဲၣ် တဂၤတဂၤန့ၣ် န့ၢ်အကကွဲၢ်ပှဲၤဆံးလဲၣ် ခဲလၢာ်ခဲဆ့န့ၣ် ယသ့ၣ်ညါလဲၣ် ကၠီတဲဝဲ ပဝးတတုၤလၢကန့ၣ်ဘျီဒီး တၢ်ဂ့ၢ်တၢ်ကျိၤန့ၣ် ကတၢၢ်ကတၢၢ်တသ့လၢၤဘၣ်. တုၤဝဲဒၣ်လၢပှၤဟဲဖီၣ်ဝဲဒၣ် ကၠီနံၣ်မုၢ်ပြးလၢတနံၤညါအံၤ ဒီးအတကိးယဲၢ်ဂၤန့ၣ်လီၤ. အဝဲအံၤန့ၣ် ကီၢ်ကၠီၣ်တဲၣ်အတၢ်အိၣ်သးတၢ်မၤသးနီၤ. အဃိသတးန့ၣ် တဲပၠးဂုာ်ဒီပုၢ်ဝဲၢ် ဒ်သိးလၢကကဲထီၣ်တၢ်ဆိကမိၣ်ကနၢ်ပၢၢ် ကီၢ်ကၠီၣ်တဲၣ်တၢ်အိၣ်သး, မ့ၢ်တဂဲၤဃုာ်တၢ်နီတမံၤဘၣ်, မ့ၢ်အိၣ်မူလၢအကစၢ်ကျီၢ်တကံဒံဖိ, ဒီးကဲဒံးပၢၤကီၢ် မ့ၢ်တကဲဘၣ်နာ်က့ တမၤစူး ပှၤကၢ်ဃၢၤဘၣ်, မံၤဒိၣ်သၣ်တုၤနာ်က့ တဆဲးကဖၢလၢသးဘၣ်, ဘၣ်ဒီးပှၤတဟဲဖီၣ်အီၤကဲဘၣ်နီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.